ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိအံၤစံးဘျုးဘၣ်ကစၢ်ယွၤလၢတၢ်ခဲလၢာ်, ကစၢ်ယွၤဂ့ၤဝဲ, ကစၢ်ယွၤမူဝဲ, ကစၢ်ယွၤအဘျုးအဖှိၣ်, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ အသးတတုၤဘၣ်သတးဒီး ပတတုၤလၢတၢ်ဟးဂီၤဘၣ်. ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤ, ဒီးကစၢ်ယွၤပာ်မူပှၤ တုၤလၢ 2024, ခီဃီၤလၢ 2024 အတၢ်အိၣ်မူလံ. 2023 အတၢ်အိၣ်မူန့ၣ် ပကဘၣ်သုးကွံာ်လီၤ ဒီပုၢ်ဝဲၢ်. ပှၤတနီၤနီၤ ခီဃီၤ 2023 အတၢ်အိၣ်မူ မးတကတၢၢ်ဘၣ်ဒီး အသးသမူဟးထီၣ်ဝဲလီၤ. နၤယၤန့ၣ် ခီဖျိလၢကစၢ်ယွၤဘျုးဖှိၣ်အဃိန့ၣ် ပတၢ်အိၣ်မူအံၤ ပဟဲတုၤဝဲဒၣ်လၢ 2024 လံ. ပတၢ်အိၣ်မူပဟဲတုၤလၢ 2024 န့ၣ် ပကဘၣ်ဃ့ၢ်လီၤ. နၤဒီးယၤ ပကဘၣ်ဃ့ၢ် ပကဘၣ်လဲၤတၢ် ခဲခဲလၢပတၢ်လဲၤအပူၤန့ၣ် ပလိၣ်ဘၣ်ဝဲ ကစၢ်ယွၤအကလုၢ်ကထါ, ပလိၣ်ဘၣ်ဝဲပတၢ်စုကဝဲၤလၢအမ့ၢ်ဝဲ သးစီဆှံအကမၤစၢၤပှၤ. ပတၢ်အိၣ်မူအံၤန့ၣ် ပတၢ်လဲၤကျဲန့ၣ် ပကဘၣ်ဒုးတၢ်, ခဲန့ၣ် ပအိၣ်လၢတၢ်ဒုးတၢ်ယၤအပူၤလီၤ. ပကလဲၤကျဲတဘိန့ၣ် ပကထံၣ်တၢ်အါမး, တၢ်ကမၤအသးဒီးပှၤဒ်လဲၣ်ပတသ့ၣ်ညါဘၣ်. ဒ်န့ၣ်အသိးပတၢ်အိၣ်မူအံၤ ပကခီဖျိ 2024 န့ၣ် တၢ်ကမၤသးဒီးပှၤဒ်လဲၣ် ပတသ့ၣ်ညါဘၣ်ဆၣ်န့ၣ် ပကဘၣ်ဒိးသန့ၤသးလၢကစၢ်ယွၤ, ဒီးပကဘၣ်လဲၤတၢ်လၢကစၢ်ယွၤဂံၢ်ဘါ, ပကဘၣ်ပျဲကစၢ်ယွၤအသးစီဆှံလဲၤတၢ်ဒီးပှၤ ဆှၢပှၤပၢပှၤ ပၢပဟံၣ်ဖိဃီဖိ, နၤဒီးယၤန့ၣ် ပကဘၣ်ဒုးတၢ်လၢနီၢ်သးတကပၤ. ကိးမုၢ်နံၤဒဲးန့ၣ် ပဒုးတၢ်ဒီးပနီၢ်ခိလီၤ. ပလဲၤမၤတၢ်မၤတနံၤနၣ်ရံၣ် 10 တနံၤ 12 နၣ်ရံၣ်န့ၣ် အကဲပဒုးတၢ်ဒီးနီၢ်ခိ, လၢနီၢ်သးတကပၤစ့ၢ်ကီးန့ၣ် ပကဘၣ်ဒုးတၢ်, ပကဘၣ်ဒုးဒီးမုၣ်ကီၤလံၢ် နီၢ်သးအတၢ်ဒုးန့ၣ် တမ့ၢ်တၢ်ညီညီဘၣ် ဒီပုၢ်ဝဲၢ်. နီၢ်သးအတၢ်ဒုးန့ၣ် တမ့ၢ်လၢနဖီၣ်န့ၢ်တကွံတၢ်တဖျၢၣ်ဒီး နအဲၣ်ဝဲအဘ့ၣ်, ဒီးနအီၣ်ကွံာ်ဒီးနတၢၢ်ကွံာ်ညါန့ၣ် တမ့ၢ်ဘၣ်. နီၢ်သးအတၢ်ဒုးန့ၣ် နကဘၣ်ဖးကစၢ်ယွၤကလုၢ်ကထါ, နကဘၣ်ဃ့ဘါထုကဖၣ်. တၢ်သ့ၣ်တဖၣ်န့ၣ် မ့ၢ်တအိၣ်ဒီးနၤဘၣ်န့ၣ် နလဲၤတၢ်လၢနီၢ်သးအတၢ်ဒုးန့ၣ် မုၣ်ကီၤလံၢ်သ့ၣ်ညါဝဲလီၤ. ဘၣ်ဆၣ်ကစၢ်ယွၤကလုၢ်ကထါတဲဝဲဒၣ်လၢ ပတဘၣ်ပျံၤတၢ်ဘၣ်, ပတဘၣ်ယိၣ်တၢ်ဘၣ်. အဂ့ၢ်ဒ်အံၤ, ယွၤနကစၢ်အိၣ်နၤဖဲနလဲၤတၢ်တပူၤလၢ်လၢ်လီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ မိၢ်ပၢ်ဒီပုၢ်ဝဲၢ်သရၣ်သမါသ့ၣ် လၢ 2024 ပတၢ်အိၣ်မူအံၤ ပကဒိၣ်ထီၣ်သကိးလၢပနီၢ်သးတကပၤ, ပကဆိၣ်ဂ့ၤပဖိပမါ, ပဟံၣ်ဖိဃီဖိ, ပကကျၢၢ်ဘၢလၢကစၢ်ယ့ၣ်ၡူးခရံာ်သူၣ်စၢ်ယွၤဆိကမိၣ်, ဒီးပကကျၢၢ်ဘၢစ့ၢ်ကီး ပတၢ်အိၣ်ဖှိၣ်လၢကစၢ်ယ့ၣ်ၡူးခရံာ်သူၣ်စၢ်ယွၤဆိကမိၣ်, ဒီးပကဆိၣ်ဂ့ၤပှၤအါဂၤ, ဒီးပကဟးဆှၢဂ့ၤပှၤအါဂၤ. နမ့ၢ်ဆိၣ်ဂ့ၤပှၤတဂၤန့ၣ် ဒ်နဆိၣ်ဂ့ၤအသိးန့ၣ် အဝဲကဘၣ်ဆိၣ်ဂ့ၤလီၤ. တၢ်လံာ်စီဆှံတဲ ပှၤဖဲလဲၣ်တဂၤလၢနကဆိၣ်ဂ့ၤအီၤန့ၣ် အဘၣ်ဆိၣ်ဂ့ၤလီၤ. အဃိန့ၣ် ဝဲဒၣ်ပမ့ၢ်ပှၤလၢအဘၣ်ဆိၣ်ဂ့ၤလံ, ကစၢ်ယွၤအဲၣ်ပှၤလံ, ကစၢ်ယွၤဟ့ၣ်လီၤပှၤဖိခွါကစၢ်ယ့ၣ်ၡူးခရံာ်လံ, ပန့ၢ်ဘၣ်တၢ်အုၣ်က့ၤခီၣ်က့ၤလံ, ပန့ၢ်ဘၣ်တၢ်မူထူယိာ်လံ, ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ်, ဘၣ်ဆၣ်န့ၣ် ပန့ၢ်ဘၣ်တၢ်မူထူယိာ် ပန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် တကတၢၢ်ဖဲန့ၣ်ဘၣ်. ဖဲလၢပသ့ၣ်ညါတၢ်အုၣ်က့ၤခီၣ်က့ၤတၢ်မူထူယိာ်န့ၣ် ပကဘၣ်ဒုးသ့ၣ်ညါပဒီပုၢ်ဝဲၢ်လၢအတသ့ၣ်ညါဒံးဘၣ်သ့ၣ်တဖၣ်န့ၣ်လီၤ. နၤဒီးယၤန့ၣ် ပကဘၣ်ဃ့ၢ်ဆူကစၢ်ယွၤအအိၣ်. စံးထီၣ်ပတြၢၤ 118 အဆၢဖိ 8 န့ၣ် တဲဒၣ် တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤသးလၢပှၤကညီအိၣ်တက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤသးလၢပဒိၣ်ဖးဒိၣ်တက့ၢ်လီၤ. နၤဒီးယၤလၢပကလဲၤခီဖျိပတၢ်အိၣ်မူ 2024 န့ၣ်လဲၤ, ပကဘၣ်ဃ့ၢ်ဆူကစၢ်ယွၤအအိၣ်, ပကဘၣ်ဒိးသန့ၤသးဒီးကစၢ်ယွၤလီၤ. အဃိန့ၣ် တၢ်လၢနလိၣ်ဘၣ်န့ၣ် ကစၢ်ယွၤအကလုၢ်ကထါတဲဒၣ်ဃ့, ယကဟ့ၣ်နၤ, နကဃ့မတၤဒ်လဲၣ်. ပမ့ၢ်ကွၢ်လၢလံာ်စီဆှံအပူၤဖဲ ခံကွဲးနီၣ်တၢ်အဆၢဒိၣ် 1 န့ၣ် ပကထံၣ်ဘၣ်လၢ စီၤၡလိၤမိၣ်, စီၤၡလိၤမိၣ်ဖဲအလုၢ်တၢ်လုၢ်အဖျၢၣ် 1000 ဝံၤန့ၣ် တဲဒၣ် ကစၢ်ယွၤန့ၣ် လီၣ်ဖျါထီၣ်အသးလၢအီၤလၢမုၢ်နၤ, ကစၢ်ယွၤလီၣ်ဖျါထီၣ်အသးလီၤဒီး ကစၢ်ယွၤတဲအီၤလၢ ယကဟ့ၣ်လီၤနၤလၢမနုၤလဲၣ်န့ၣ်ဃ့, ကစၢ်ယွၤတဲစီၤၡလိၤမိၣ်န့ၣ် ဒီးစီၤၡလိၤမိၣ်စံးဝဲဒၣ်, နမၤဘျုးမၤဖှိၣ်ယပၢ်စီၤဒၤဝံး ဒိၣ်ဒိၣ်ကလဲာ်, ဒီးနဒုးကဲယၤစီၤပၤလၢအလီၢ်, ဒီးခဲကနံၣ် ကစၢ်ယွၤဧၢ, စီၤၡလိၤမိၣ်တဲဒၣ် မၤဂၢၢ်မၤကျၢၤနကလုၢ်ကထါဒီးယပၢ်စီၤဒၤဝံးတက့ၢ်. အဂ့ၢ်ဒ်အံၤ, နပာ်လီၤလံယၤလၢစီၤပၤလၢပှၤဂီၢ်မုၢ်အဖီခိၣ် လၢအအါဝဲဒ်သိးဟီၣ်ခိၣ်မုၢ်အသိးန့ၣ်လီၤ. ခဲကနံၣ်ဟ့ၣ်လီၤယၤလၢတၢ်ကူၣ်သ့ဒီးတၢ်သ့ၣ်ညါ ဒ်သိးယကဟးထီၣ်ဒီးဟဲနုာ်လၢပှၤဂီၢ်မုၢ်အံၤအမဲာ်ညါတက့ၢ်. အဂ့ၢ်ဒ်အံၤ, မ့ၢ်မတၤစံၣ်ညီၣ်နပှၤဂီၢ်မုၢ်ဖးဒိၣ်အံၤသ့တဂၤလဲၣ်. ကစၢ်ယွၤတဲစီၤၡလိၤမိၣ်လၢဃ့, နကဃ့ယၤမတၤလဲၣ်ယဟ့ၣ်နၤ. ဘၣ်ဆၣ်န့ၣ် စီၤၡလိၤမိၣ်တဲ, မၤဂၢၢ်မၤကျၢၤနတၢ်အၢၣ်လီၤဒီးယပၢ်စီၤဒၤဝံးနီၤ, နဒုးကဲအစီၤပၤလၢအလီၢ်နီၤ, ဟ့ၣ်အလၢတၢ်ကူၣ်သ့တၢ်သ့ၣ်ညါလၢယကဟးထီၣ်ဟဲနုာ်လၢပှၤဂီၢ်မုၢ်အမဲာ်ညါ, နပှၤဂီၢ်မုၢ်အံၤ အါဝဲဒ်သိးဟီၣ်ခိၣ်မူဒီး မတၤတဂၤ ကပၢကဆှၢအီၤလဲၣ်. နမ့ၢ်တဟ့ၣ်အတၢ်ကူၣ်သ့တၢ်သ့ၣ်ညါအခီပညီန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ကန့ၢ်ဟံၣ်ပူၤဃီပူၤတဖျၢၣ်န့ၣ် ယအဲၣ်ဒိးတဲ တကနၣ်လိာ်သးကလုၢ်ဘၣ်. အဃိန့ၣ် အဒိစီၤၡလိၤမိၣ်မ့ၢ်ဃ့လၢတၢ်ကူၣ်ဘၣ်ကူၣ်သ့, အမ့ၢ်ဃ့လၢ တၢ်ထူးတၢ်တီၤသ့ၣ်တဖၣ်န့ၣ် စီၤၡလိၤမိၣ်မၤတသ့နီတမံၤ. အဃိန့ၣ် စီၤၡလိၤမိၣ်ဃ့တၢ်ကူၣ်တၢ်သ့ၣ်ညါဒ်သိးကစံးကတိၤတၢ်ဒီးပှၤဂီၢ်မုၢ်လၢကဟးထီၣ်ဟးလီၤလၢပှၤဂီၢ်မုၢ်မဲာ်ညါ, တၢ်ပှၤဂီၢ်မုၢ်အံၤအါန့ၢ်ဒ်သိးဟီၣ်ခိၣ်ကမူၣ်တဲဒၣ်, ဟီၣ်ခိၣ်ကမူၣ်ဒီးပဂ့ၢ်တဘၣ်ဘၣ်. ဒီးကစၢ်ယွၤစံးဘၣ်စီၤၡလိၤမိၣ်, မ့ၢ်တၢ်တမံၤအိၣ်ဝဲလၢနသးကံၢ်ပူၤတဲဒၣ်, ဒီးတၢ်ထူးတၢ်တီၤမ့ၢ်ဂ့ၤ, တၢ်စုလီၢ်ခီၣ်ခိၣ်မ့ၢ်ဂ့ၤ, တၢ်လၤကပီၤမ့ၢ်ဂ့ၤ, နဒုၣ်ဒါအသးပူၤမ့ၢ်ဂ့ၤ, နတဃ့ဘၣ်. ဒီးနဃ့တၢ်လၢနဂီၢ်ဒ်သိးနကစံၣ်ညီၣ်ယပှၤဂီၢ်မုၢ်လၢယပာ်နၤလၢစီၤပၤလၢအဖီခိၣ်, တၢ်ကူၣ်သ့ဒီးတၢ်သ့ၣ်ညါန့ၣ် တၢ်ဟ့ၣ်လီၤနၤ, ဒီးယကဟ့ၣ်လီၤဃုာ်နၤဒီးတၢ်ထူးတၢ်တီၤ တၢ်စုလီၢ်ခီၣ်ခိၣ် တၢ်လၤကပီၤ, ဒ်န့ၣ်အသိး တၢ်လၢယကဟ့ၣ်နၤအံၤန့ၣ် တအိၣ်ဘၣ်ဒီးစီၤပၤလၢအအိၣ်တ့ၢ်လၢနမဲာ်ညါနီတဂၤဘၣ်, ဒီးပှၤလၢအလီၢ်ခံန့ၣ် အတန့ၢ်ဘၣ်တၢ်ဒ်န့ၣ်အသိးဘၣ်. အဃိန့ၣ် ခီဖျိလၢစီၤၡလိၤမိၣ်အံၤ အဝဲဃ့တၢ်န့ၣ်, ဃ့တၢ်ကူၣ်သ့တၢ်သ့ၣ်ညါအဃိန့ၣ် ကစၢ်ယွၤန့ၣ်ဟ့ၣ်လီၤဒီးတၢ်ထူးတၢ်တီၤ တၢ်လၤကပီၤ တၢ်စုလီၢ်ခီၣ်ခိၣ်, ဒီးကစၢ်ယွၤတဲ တၢ်တခါလၢယဟ့ၣ်နၤအံၤနီၤ, ပှၤလၢအကဲစီၤပၤလၢနမဲာ်ညါန့ၣ် တန့ၢ်ဘၣ်နီတဘျီ, ဒီးပှၤလၢနလီၢ်ခံစ့ၢ်ကီး အတန့ၢ်ဘၣ်တၢ်ဒ်န့ၣ်ဘၣ်. ဒီးစီၤၡလိၤမိၣ်န့ၣ် ဟဲက့ၤလၢတၢ်လီၢ်ထီၣ်ထီဒုးလၢခံဘိ, လၢတၢ်အိၣ်ဖှိၣ်အဒဲ အအိၣ်ဆူယရူၤၡလ့ၣ်အပူၤဒီး ကဲစီၤပၤလၢအံၣ်စရ့လးအဖီခိၣ်လီၤ. ပမ့ၢ်ကွၢ် စီၤၡလိၤမိၣ် အဝဲဃ့တၢ်ကူၣ်သ့ဒီးတၢ်သ့ၣ်ညါ, နၤယၤစ့ၢ်ကီး ပကလဲၤခီဖျိပတၢ်အိၣ်မူ 2024 ပလိၣ်ဘၣ်တၢ်သ့ၣ်ညါတၢ်ကူၣ်သ့လၢပကစံးကတိၤတၢ်. ပတၢ်အိၣ်မူ 2023 ပမ့ၢ်စံးကတိၤတၢ်လၢအလီၤရၢလီၤစၢန့ၣ် 2024 န့ၣ် ပကဆီတလဲက့ၤ. အဃိန့ၣ် ပကဃ့တၢ်ကူၣ်သ့ဒီးတၢ်သ့ၣ်ညါ, တၢ်ကူၣ်သ့ဒီးတၢ်သ့ၣ်ညါန့ၣ် မ့ၢ်တၢ်လၢအရ့ဒိၣ်လီၤ. ဒီပုၢ်ဝဲၢ်, ကစၢ်ယွၤန့ၣ် အဲၣ်ပှၤ, ကစၢ်ယွၤဒုးခီဖျိပှၤ ပတၢ်အိၣ်မူတုၤလၢ 2024, ပထံၣ်ဘၣ်ဒံးပဟံၣ်ဖိဃီဖိဒံး, ပထံၣ်ဘၣ်ဒံးတၢ်အိၣ်ဖှိၣ်သရၣ်ဒံး, ပထံၣ်ဘၣ်ဒံးပဒီပုၢ်ဝဲၢ်လၢပလဲၤမၤသကိးတၢ်ဒံး, ပထံၣ်ဘၣ်ဒံးကစၢ်ယွၤစုတၢ်ဘၣ်တ့န့ၣ် ပဘၣ်စံးဘျုးကစၢ်ယွၤလီၤ. ကစၢ်ယွၤပာ်မူဒံးပှၤလၢတနံၤညါလၢပကကဲထီၣ်စ့ၢ်ကီးတၢ်ကပီၤဒံး, ဒီးပကမၤလၤကပီၤဘၣ်ကစၢ်ယွၤဒံး, ပကစံးထီၣ်ပတြၢၤဘၣ်ကစၢ်ယွၤဒံး. ဒီပုၢ်ဝဲၢ်, ဖဲနအိၣ်လၢပူၤလၢနဘၣ်မုာ်မ့ၢ်ဂ့ၤ ဘၣ်ဖှီၣ်မ့ၢ်ဂ့ၤ စံးဘျုးကစၢ်ယွၤ. ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်တဲ အဲၣ်ကစၢ်ယွၤ ဒီးအဲၣ်ပှၤလၢနဃၢၤ, အဝဲန့ၣ်မ့ၢ်တၢ်မၤလၢထီၣ်ပှဲၤထီၣ်တၢ်သိၣ်တၢ်သီလီၤ. ဒီပုၢ်ဝဲၢ်, နံၣ်သီလါသီ ပှၤလၢနတပျၢ်န့ၢ်ဘၣ်အတၢ်ကမၣ်ဘၣ်မ့ၢ်အိၣ်န့ၣ် ပျၢ်ကွံာ်အတၢ်ကမၣ်, စၢဃာ်ပှၤတၢ်ကမၣ်လၢတဂ့ၤ, ပာ်ထီၣ်ထီသးလၢတဂ့ၤ, သူၣ်ဒိၣ်သးဟ့ပှၤဂၤလၢတဂ့ၤ, ဟးတဲအီၣ်ပှၤဂ့ၢ်လၢတဂ့ၤ နမ့ၢ်ပျၢ်အံၤပှၤကညီအလီၤကမၣ်တၢ်န့ၣ် ပပၢ်လၢမူခိၣ်န့ၣ် ကပျၢ်အံၤပလီၤကမၣ်တၢ်လီၤ. ပမ့ၢ်တပျၢ်ဝံၤပှၤလီၤကမၣ်တၢ်ဘၣ်န့ၣ် ပပၢ်လၢမူခိၣ်န့ၣ် တပျၢ်အံၤပလီၤကမၣ်တၢ်ဘၣ်. 2023 န့ၣ် ဘၣ်သ့ၣ်သ့ၣ် နကဝံတၢ်ယိးတၢ်ဃၢ လၢအမၤဘံဘူနၤအတမုာ်ဘၣ်နၤ, ဘၣ်ဆၣ်န့ၣ် 2024 န့ၣ် ဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ် ကစၢ်ယ့ၣ်ၡူးခရံာ်တဲ ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်ဒီး ယကဒုးအိၣ်ဘှံးသုလီၤ. ဒီပုၢ်ဝဲၢ် ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ, မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤသုကိးဂၤဒဲးတက့ၢ်. မ်ကစၢ်ကမံၤဒိးဘၣ်တၢ်လၤကပီၤစိၤစိၤဃၣ်ဃၣ်တက့ၢ်. အၤမ့ၣ်.